ရခၢၣ်ကီၢ်စဲၣ်ကီၢ်ဆၣ်ကွၢ်ဖဲ စးသီတီၢ်ပူၤ တၢ်ဒိးဆူၣ်ထီၣ်အဃိ လီၢ်ကဝီၤကမျၢၢ်ဘၣ်သူၣ်လီၤသူၣ်ကျၢၤအဂ့ၢ် တၢ်သ့ၣ်ညါဘၣ်လၢ ပှၤမၤစၢၤပှၤလီၢ်ကမှံဖိဖဲန့ၣ်တဖၣ်အအိၣ်န့ၣ်လီၤ. အပူၤကွံာ်စးထီၣ်ဖဲလါအီးကထိဘၢၣ် 2 သီနံၤ သုးကီၣ်ကးဒီး ရခိုင်သုးမုၢ်ဒိၣ် AA အဘၢၣ်စၢၤ တၢ်ဒိးဆူၣ်ထီၣ်လၢကီၢ်ဆၣ်ကွၢ်အဃိ ကီၢ်ဆၣ်အပူၤ ကလၢၢ်ပၠ့ၣ်, ကဲခိၣ်, ကွံၣ်ဆဲၣ်, မီၣ်ရွှ့ၣ်ကၠဲၣ်, ရတနာမြိုင်, ဆါဆဲး, သဘျူချောင်း, ကၢင်ကီၢ်တောင်, ယ့ၣ်ကၠီၣ်သဝီတဖၣ်အပူၤ လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ပူၤဖျဲးသးလီၤ. အခဲအံၤလၢဝ့ၢ်ပူၤ ပှၤအိၣ်တ့ၢ်တအါလၢၤဘၣ်. ပှၤလၢအိၣ်တ့ၢ်တဖၣ်ကလဲၤထီၣ်က့ၤလီၤအဂီၢ် တၢ်လဲၤဘူးလဲၤဆ့အိၣ်ဝဲလီၤ. တၢ်လဲၤဘူးလဲၤဆ့အိၣ်ဝဲအဃိဒီး လၢတၢ်ဂ့ၢ်ကလုာ်ကလုာ်အဃိ အိၣ်တ့ၢ်ဝဲလီၤ. တနီၤဒုးဟးလူၤအိၣ်ကဒုဖဲ တၢ်လီၢ်လၢအဘူးတဖၣ်အိၣ်အသိး တနီၤလ့ပဒ့ၣ်ဟးဆှဲးအသးလၢ ဧရာဝတီကီၢ်ခီဒီးဝ့ၢ်တကူၣ်ကီၢ်ခီတကပၤအိၣ်ဝဲလီၤ. တၢ်ဒုးတၢ်အိၣ်သးလၢကတီၢ်ခဲအံၤတခီ တၢ်တဲလီၤတံၢ်တန့ၢ်ဒံးဘၣ်အဂ့ၢ် ပှၤမၤစၢၤပှၤလီၢ်ကမှံဖိတဖၣ်တဲဝဲန့ၣ်လီၤ. လၢကတီၢ်အံၤ ရတနာမြိုင်, ကဲခိၣ်, ဆါဆဲးဒီးကလၢၢ်ပၠ့ၣ် သဝီလၢအိၣ်စီဆှံဒီးဝ့ၢ်ကွၢ်ထဲမံၤလၢ် 35 ကပၤ ဖဲကၢင်ကီၢ်ကစၢၢ်ကလိကျါ တၢ်ဒုးကဲထီၣ်ဒီး ကလံၤကျါတၢ်ခးလီၤတၢ်တဖၣ်တကးဘၣ် ကျိဖးဒိၣ်အချံလီၤတဲာ်ပိၢ်ဖးအိၣ်ဝဲန့ၣ်လီၤ. ရခၢၣ်ကီၢ်စဲၣ်အပူၤ အပူၤကွံာ်စးထီၣ်ဖဲ 2023 နံၣ် လါနိၣ်ဝ့ဘၢၣ် တၢ်ဒုးကဲထီၣ်ကဒါက့ၤကဒီးတဘျီအပူၤ ရခိုင်သုးမုၢ်ဒိၣ် AA န့ၣ် ထီၣ်ဒုးပၢဃာ်ဝဲ ရခိုင်ကလံၤစိးဝ့ၢ်တဖၣ်ဝံၤ လၢကတီၢ်အံၤ 2024 နံၣ်အပူၤတခီ တၢ်ဒုးတဖၣ်ဟဲခီဃီၤဆူရခၢၣ်ကလံၤထံးဝ့ၢ်တဖၣ်အိၣ်ဝဲန့ၣ်လီၤ. ကီၢ်ဆၣ်ကွၢ်အပူၤ စးထီၣ်လၢတၢ်ဒုးကဲထီၣ်အဆၢကတီၢ် တၢ်လဲၤထီၣ်က့ၤလီၤတဖၣ် တၢ်ကးတံာ်အီၤအဃိ ပနံာ်ကၤထီၣ်ဒီးလီၢ်ကဝီၤကမျၢၢ်ကွၢ်ဆၢၣ်မဲာ်ဘၣ် တၢ်အီၣ်တၢ်အီကသံၣ်ကသီတၢ်ဂ့ၢ်ကီတဖၣ်န့ၣ်လီၤ. ဘၣ်ထွဲဒီးလၢကတီၢ်အံၤ ကီၢ်ဆၣ်ကွၢ်သုးဂ့ၢ်ဝီတၢ်အိၣ်သးန့ၣ် သုးကီၣ်ကးမ့ၢ်ဂ့ၤ ရခိုင်သုးမုၢ်ဒိၣ်မ့ၢ်ဂ့ၤ တထုးထီၣ်ဘိးဘၣ်ပာ်ဖျါဝဲနီတမံၤဒံးဘၣ်.